ချ့ကိးဂၤဒဲးနီၤ မိၢ်ပၢ်သရၣ်သမါဒီပုၢ်ဝဲၢ် ထံၣ်လိာ်ကဒီးသးဒီးယၤလၢ Karen Knowledge Talk Channel တနံၤညါအံၤလၢအမ့ၢ်ဝဲဒၣ်လါ February 18 သီ 2024 န့ၣ်လီၤ. ပကဟဲတဲလိာ်သးတၢ်ဂ့ၢ် တၢ်ဂ့ၢ်ခိၣ်တီအိၣ်တခါလီၤနီၤ. တၢ်ဂ့ၢ်ခိၣ်တီတခါအံၤ ကတဲအီၤဒုးဘၣ်ဒီး ကလဲၤလၢအဂ့ၢ်အကျိၤတဘျုးမံးနံးညါ အဝဲကတံာ်တာ်တစဲးဖိမးနီၤ. ဘၣ်ဆၣ်သနာ်က့ဒီး ပကတဲလိာ်သးဒီးတၢ်ကစီၣ်လၢယမၤန့ၢ်အီၤန့ၣ် လၢအလံာ်န့ၣ် ယပာ်လီၤဝဲဒၣ်ဖဲ YouTube တၢ်ဂီၤမူဖးလၢအအိၣ်ဝဲဒၣ်ဖဲန့ၣ်, ဒီးယလဲၤဃုဖးစ့ၢ်ကီးဝဲဒၣ်လၢတဒ့စၤလၢ Google ပူၤန့ၣ် အိၣ်စ့ၢ်ကီးဝဲဒၣ်တၢ်ကစီၣ် channel အါတက့ၢ်အဟဲလီၤ. ဒီးတၢ်တရၢန့ၣ်ယ share က့ၤတဘၣ်လၢၤဘၣ်နီၤ. ယ share လီၤလၢယမၤန့ၢ်ဝဲဒၣ်တၢ်ကစီၣ်အလံာ်လၢ YouTube ပူၤသ့ၣ်တဖၣ်န့ၣ်လီၤ. ဒီးပကတဲလိာ်သးတၢ်ဂ့ၢ်န့ၣ် အကဘၣ်ဃးဝဲဒၣ်ဒီး Donald Trump အတၢ်ကမၣ်ဒီးအတၢ်စံၣ်ညီၣ်အဂ့ၢ်သ့ၣ်တဖၣ်န့ၣ်မးနီၤ. ဒီးယတဲထီဘိလီၤနီၤ, ယမ့ၢ်ဟဲတဲဘၣ်ဃးလၢ Donald Trump တၢ်ဂ့ၢ်န့ၣ် တမ့ၢ်ယတဲအၢအီၤဘၣ်နီၤ, တမူတကိးသ့ၣ်နၢ်ပၢၢ်စၢၤယၤ, ဒီးဒ်သိးလၢယတဲအသိးန့ၣ် ယမၤန့ၢ်ဝဲဒၣ်တၢ်ကစီၣ် ဒီးယပာ်လီၤဝဲဒၣ်အလံာ်ဖဲန့ၣ်တနီၤ, မ့မ့ၢ်လၢတဒ့စၤအလံာ်ခီဒီးယလဲၤပာ်လီၤတသ့ဘၣ်. အလံာ်သ့ၣ်တဖၣ်န့ၣ်ထီမး တဒ့စၤအလံာ်တရၢန့ၣ်မးနီၤ. ဒီးပကတဲန့ၢ်လိာ်သးဒ်သိးလၢတၢ်ကစီၣ်ပာ်ဖျါဝဲအသိး, မ့ၢ်အဘၣ်ဧါ အကမၣ်ဧါ, မ့ၢ်အအၢဧါ အဂ့ၤဧါဒုး တဘၣ်ဃးယၤဘၣ်နီၤ. အိၣ်ဒၣ်လၢပ share လိာ်သးတၢ်ကစီၣ်လီၤ. ဒီးပှၤတနီၤတဲဝဲဒၣ်လၢတၢ်ကစီၣ်တမ့ၢ်ဘၣ် တမ့ၢ်ခဲလၢာ်ဘၣ် အန့ၣ်ခီဒုးဒီး ယတသ့ၣ်ညါစ့ၢ်ကီးဘၣ်နီၤ. မ့ၢ်အမ့ၢ်တုၤလဲၣ် အတမ့ၢ်တုၤလီၤဟီဒုးဒီး တဘၣ်ဃးစ့ၢ်ကီးယၤဘၣ်. ဒီးယဲယတလဲၤဝဲနုာ်တုၤလၢအပူၤဘၣ်, ယလဲၤတတုၤလၢဟံၣ်ဝါဘၣ်. အဃိသတးဒီး မ့ၢ်အနီၢ်ကီၢ်ဟီဒီး မ့ၢ်အမၤသးဒ်လဲၣ်ဟီဒုးဒီး ပတကျၢၤက့ဘၣ်. ဒီးဒ်လၢတၢ်ကစီၣ်ပာ်ဖျါန့ၢ်ပှၤအသိးဒီး ပ share န့ၢ်လိာ်သးက့န့ၣ်လီၤနီၤ. အဃိန့ၣ်န့ၣ် ဝံသးစူၤ နၢ်ပၢၢ်စၢၤယၤလၢ တၢ်ကစီၣ်လၢယ share အီၤန့ၣ် တမ့ၢ်ဝဲဒၣ်လၢယထုးထီၣ်အီၤ ဒီးယတဲတယူၤ ယတဲအၢတဲသီပှၤကညီဘၣ်, ဒီးယတဲဒ်သိးလၢတၢ်ကစီၣ်ပာ်ဖျါဝဲအသိးန့ၣ် အဝဲဒၣ် တၢ်ကစီၣ်မ့ၢ်ကမၣ်ဒီးယကမၣ်စ့ၢ်ကီး, တၢ်ကစီၣ်မ့ၢ်ဘၣ်ဒီးယကဘၣ်စ့ၢ်ကီးလီၤ. ဒိးသန့ၤအသးလၢတၢ်ကစီၣ်သန့သ့ၣ်တဖၣ်န့ၣ်လီၤ. ယဲဒၣ်န့ၣ်အိၣ်ဒၣ်လၢ ယကနၣ်ဒီးယဟဲကျိးထံဒီးယတဲန့ၢ်စၢၤဝဲဒၣ် သမူသကိးသ့ၣ်လၢအဝဲတနၢ်ပၢၢ်ဝဲဒၣ်တၢ်ကျိၤတၢ်ကျဲၤလီၤတံၢ်လီၤဆဲးဘၣ်တရၢန့ၣ်အဂီၢ်လီၤ. အိၣ်ဒၣ်ယကျိးထံတၢ်လီၤ ယတမ့ၢ်ပှၤမၤတၢ်ကစီၣ်စဲးနီၣ် ယကဲ journalist ယလူၤတၢ်ကစီၣ်လၢယကစၢ်တမ့ၢ်ဘၣ်မးနီၤ. အဃိန့ၣ် တၢ်ကမၣ်တၢ်ဘၣ်တအိၣ်လၢယအိၣ်ဘၣ်. ဘၣ်မနုၤတဘျီလၢယမ့ၢ်တဲ Donald Trump န့ၣ် ပှၤတအိၣ်တပှဲၤဘၣ်အိၣ်တနီၤနီၤ, တဲလၢယတဲတတဲဘၣ်နီၤ, ယတဲဒ်သိးတၢ်ကစီၣ်တဲဝဲအသိးန့ၣ်လီၤနီၤ. အဃိသတးန့ၣ် တဲဒၣ်ဟးတတံာ်တာ်စဲးဖိ နာ်က့ယဘၣ်တဲ ယမ့ၢ်တတဲ ပှၤဒူၣ်ဒီးတဲမးမးမးတနၢ်ပၢၢ်ဒံးဒီးနီၤ. တဲမးမးနာ်က့န့ၣ် အဝဲဟဲတဲဝဲမးမးယလီၤလၢနတဲအၢတဲသီ နဟးတဲပှၤဂ့ၢ်အၢဒီးတယာ်တၢ်တဘၣ်လၢၤဘၣ်. အဃိသတးန့ၣ်နီၤ ပကဒဲးလဲးဆူတၢ်ကစီၣ်ဖဲဖဲအံၤ အဝဲအံၤကွၢ်ဝဲဒၣ်ဖဲအံၤစဲးဖိ ခီဒံးခီဒံး ယတၢ်အံၤတဘၣ်လၢၤဘၣ်. တၢ်တခါအံၤ sorry အဆိကတၢၢ်န့ၣ် ပကဒုးသ့ၣ်နီၣ်ထီၣ်က့ၤသးလၢ January 6 သီ 2021 ဖဲ Donald Trump ကတိၤလီၤတၢ်တချုးလၢအကလဲၤ attack ဝဲဒၣ် Washington DC ဘၣ်န့ၣ်မ့ၢ်နီၤ, အကလဲၤ mob ဝဲဒၣ်မ့ၢ် ကလဲၤစးဒးပၠးဖဲဘၣ်န့ၣ် ကွၢ်ဝဲဒၣ်တၢ်ဂီၤခါအံၤနီၤ. And we're going to cheer on our brave senators and congressmen and women. We have come to demand that Congress do the right thing and only count the electors who have been lawfully slated down to the Capitol. And we're going to cheer on our brave senators and congressmen and women. We have come to demand that Congress do the right thing and only count the electors who have been lawfully slated. အဝဲန့ၣ် သမူသကိးသ့ၣ်ပတဲဘၣ်န့ၣ်လိာ်သးဘၣ်ဃးဒီး တၢ်ဂ့ၢ်မုၢ်ကအု တၢ်ဂီၤမူမုၢ်ကအုတဘီန့ၣ် အကဲဝဲဒၣ်လီၤလၢ Donald Trump န့ၣ် အဝဲပကတဲလဲၣ် Donald Trump န့ၣ် ဖဲလၢ 2021 န့ၣ်ဧါ, 2021 န့ၣ် အဝဲ Biden ထီၣ်ကဲကီၢ်ခိၣ် Biden မဲာ်နၢၤမ့ၢ်တ့ၢ်ဧါ. အဃိန့ၣ် တဒုးသူၣ်မံသးမုာ်အီၤဘၣ်ဖဲန့ၣ်ဒီး ဝံၤလီၢ်ခံဒီး ဖဲ January 6 သီအနံၤန့ၣ် 2021 နီၤ, January 6 သီအနံၤန့ၣ် ပမ့ၢ် ယဆိကမိၣ်အါဂၤသ့ၣ်နီၣ်ထီၣ်က့ၤလီၤနီၤ, တၢ်ဆၢကတီၢ်ဖဲန့ၣ်န့ၣ် အကဲဝဲဒၣ်လၢ အဝဲကဘၣ်စံၣ်လီၤကီၢ်ခိၣ်ဒီးအရှုံးလံမ့ၢ်မ့ၢ်တဲန့ၣ် အရှုံးမဲနီၤ, အဝဲတကဲဘၣ်လၢကီၢ်ခိၣ်ဒီး အဝဲသးတမံဘၣ်ဒီး order အ fan နီၤ, order အပရ့သး ပှၤလၢအစဲးအီၤတရၢန့ၣ်န့ၣ် အဝဲဒၣ်လဲၤဝဲနုာ်လီၤသကိးဝဲဒၣ်ဖဲ Washington န့ၣ်မ့ၢ်နီၤ, ဖဲ Washington DC အဝဲ ဝ့ၢ်ခိၣ်န့ၣ်, ဒီးဖဲဖဲန့ၣ် မၤဝဲဒၣ်တၢ်မနုၤတၢ်မတၤတၢ် သ့ၣ်ညါဘၣ်မ့ၢ်မ့ၢ်နီၤ, လဲၤဝဲနုာ်လီၤ ဒ်သိးလၢ မ့ၢ်သ့ၣ်နီၣ်ထီၣ်က့ၤန့ၣ်နီၤ, တၢ်ဂီၤမူတခါမ့ၢ်အအိၣ်လီၤဖဲလဲၣ်, ယကဒုးနဲၣ်တစဲးဖိဒီးလဲၤအိၣ်ဖဲလဲၣ်သ့ၣ်ညါလၢၤဘၣ်. တၢ်တခါအံၤနီၤ ကွၢ်ဝဲဒၣ်ဖဲအံၤနီၤ, အဝဲလဲၤဝဲဒၣ်ဖဲ Washington DC ဖဲဖဲန့ၣ်ထံၣ်ဧါ, ဒီးပှၤတရၢန့ၣ်လဲၤ ပတဲလၢပာ်ဖျါထီၣ်သးဒီးမ့ၢ်က့ စးဒးပၠးန့ၣ်ဒီး တမ့ၢ်စးဒးပၠးယိယိလၢၤဘၣ် မၤဟးဂူာ်ဟးဂီၤဝဲနုာ်တုၤဝဲဒၣ်လၢ အဝဲဒၣ် အဝဲရူအပူၤန့ၣ်နီၤ ဝဲနုာ်တုၤလၢရူပူၤလီၤဒီး မၤဟးဂူာ်မၤဟးဂီၤတၢ်နီၤ ခံမံၤခံဆံနီၤ ကယဲၢ်မ့ၢ်အဝဲဒၣ်တၢ်ဖိတၢ်လံၤလၢရူလၢတ့န့ၣ်ဟးဂီၤက့ၤ ဒီးပှၤမၤတၢ်ဖိ ပဒိၣ်ပှၤမၤတၢ်ဖိဖဲဖဲန့ၣ်ဒီး ဘၣ်ဒိက့ၤ နီၤ ဘၣ်ဒိအိၣ်စ့ၢ်ကီးဝဲဒၣ်န့ၣ်လီၤ. အဃိသတးန့ၣ်ဒီး အဝဲန့ၣ်န့ၣ် တၢ်မၤသးဒီး မ့ၢ်မနုၤဃိလဲၣ်ဒီး အဝဲတဲဝဲဒၣ်လၢတကြၢးတဘၣ်ဘၣ်မ့ၢ်နီၤ တၢ်မၤဒ်န့ၣ်န့ၣ် ဒီးတဲစ့ၢ်ကီးဝဲဒၣ်တၢ်ကစီၣ်ပာ်ဖျါစ့ၢ်ကီးဝဲဒၣ်လၢကီၢ်အမဲရကၤ ဒီးလၢတၢ်စံၣ်စိၤတဲစိၤအပူၤန့ၣ် ဒီးမ့ၢ်ဝဲဒၣ်တၢ်ဆိကတၢၢ်တဘျီလၢကီၢ်ခိၣ်လၢ အဝဲဒၣ်အစံၣ်လီၤတမုာ်ဘၣ် ဒီးအဲၣ်ဒိးကဲဒံးကီၢ်ခိၣ်ဒီးအဝဲ အတၢ်ဟူးတၢ်ဂဲၤမ့ၢ် ဒီးအပှၤတရၢတၢ်ဟူးတၢ်ဂဲၤလဲၤထီၣ် attack ဝဲဒၣ် Washington န့ၣ် မ့ၢ်တၢ်ဆိကတၢၢ်တဘျီန့ၣ်လီၤ. ဒီးတဲဝဲဒၣ် မၤသးကဲန့ၣ်မ့ၢ်နီၤ အဝဲန့ၣ်တခါ ဒီးပကတဲတ့ၢ်မးလၢ အဝဲဒၣ်ခဲခဲအံၤန့ၣ်နီၤ တၢ်ဂ့ၢ်တၢ်ကျိၤအိၣ်ဝဲဒၣ်အါမးလၢ တၢ်တဘၣ်သူၣ်ဘၣ်သးအီၤဘၣ် ဒီးတၢ်ဂ့ၢ်တၢ်ကျိၤအိၣ်ဝဲဒၣ်အါမးလၢအဝဲအနီၢ်ကစၢ်ဒၣ်ဝဲ ခဲခဲအံၤ အဘၣ်ကွၢ်ဆၢၣ်မဲာ်ဝဲဒၣ်ဒီး တၢ် မတၤလဲၣ် ပှၤစုအီၤန့ၣ် ပှၤလူၤဘၢလူၤကွီၢ်န့ၣ်နီၤ အိၣ်ဝဲဒၣ်အါမး ဒီးလၢအပူၤကွံာ်န့ၣ် အဝဲလီၤဝဲဒၣ်တၢ်အီၣ်လီၤသ့ၣ်တဖၣ်န့ၣ် က့ဖးရၤလံ ဒီးခဲခဲအံၤန့ၣ် တနံၤညါအံၤန့ၣ် ပပာ်ဖျါထီၣ်သးတၢ်ကစီၣ်တခါလၢအီၤန့ၣ် ဖဲ New York န့ၣ်နီၤ စံၣ်ညီၣ်ကွီၢ်န့ၣ် အဝဲ ဖဲန့ၣ် အဝဲလဲၤထီၣ်ရူတံာ်တာ်ဝဲဒၣ်ခံနၣ်ရံၣ် အတၢ်ဂ့ၢ်တၢ်ကျိၤဃီဒ်န့ၣ် ဘၣ်ဃးဝဲဒၣ်လၢတၢ်ကမၣ်လွံၢ်ထံၣ်နီၤ တၢ်ကမၣ်လွံၢ်ထံၣ်န့ၣ် အကဲမ့ၢ်ဝဲဒၣ် တၢ်တထံၣ်န့ၣ် ဘၣ်ဃးလၢ fraud မ့ၢ်နီၤ ဒ်သိးလၢအဝဲ fraud လၢအဝဲန့ၣ် ပာ်ဖျါထီၣ်ဝဲဒၣ်တၢ်ပှ့ၤတၢ်ကလံၤလံၤ ဒိၣ်စံးတၢ်န့ၣ် အဝဲပကတဲနီၤသး ဒီးခံန့ၣ် ဘၣ်ဃးလၢပိာ်မုၣ်တၢ်ဂ့ၢ်လၢပတဲဒ်လၢအပူၤကွံာ်ယါ တၢ်ပိာ်မုၣ်တဂၤန့ၣ်ထံၣ်ဧါ ဘၣ်ဃးလၢအဝဲဒိဝဲဒၣ်တၢ်ဂီၤမူလၢပှၤနီၢ်ဒိၣ်ခွ့ၣ်ကျါန့ၣ်မ့ၢ်နီၤ လၢခွ့ၣ်တကျါန့ၣ် ဟီဒုဒီး အကဲဝဲဒၣ်ခွ့ၣ်တရၢန့ၣ်န့ၣ် အကဲဝဲဒၣ် မ့တမံၤတဂၤစ့ၢ်ကီးမ့ၢ်နီၤ အတၢ်ဂ့ၢ်တၢ်ကျိၤတခါလၢပတဲတ့ၢ်လၢအပူၤကွံာ်န့ၣ်နီၤ အဝဲဒၣ်မၤဝဲမနုၤမၤဝဲမတၤဘျီဒီး စံးထံၣ်ဝဲထးခိၣ်မၢတဲဖျါတဟ့ၣ်ဝဲဒီးစ့တၢ်ဂ့ၢ်တခါန့ၣ်စ့ၢ်ကီး အဝဲဒၣ်ဒီးအဂၤတမံၤအီၤဒီး paperwork ဘၣ်ဃးလၢပဒိၣ်ပပှၢ်အလံာ်အလဲၢ်သ့ၣ်တဖၣ်န့ၣ် ဖဲလၢအဝဲတကဲလၢကီၢ်ခိၣ်ဘၣ်န့ၣ် တၢ်တဘၣ်ဃးဒီးအီၤလၢၤဘၣ် ဘၣ်ဆၣ်သနာ်က့ဒီး အဝဲမၤဘျးအသးဒီးက့ၤကၠီၤဝဲဒၣ်ဆူအ guest house လၢအ resort နီၤ အဝဲန့ၣ်န့ၣ်တခါဒီးလၢနီၣ်ဂံၢ်လွံၢ်န့ၣ် ဘၣ်ဃးဒီးမကအုပတဲ Washington DC mob ခါန့ၣ်မ့ၢ်နီၤ တၢ်လဲၤထီၣ်ဝဲဒၣ် Washington DC အပှၤတရၢလဲၤမၤဟူမၤဂီၤ ဒီဒူၣ်ထၢတရၢန့ၣ် လွံၢ်ထံၣ်မ့ၢ်နီၤ ဒီးဘၣ်ဆၣ်သနာ်က့န့ၣ် တၢ်ဂ့ၢ်ဒီးတဂ့ၢ်တဂ့ၢ်တထံၣ်န့ၣ် အဝဲတတူၢ်လိာ်ဝဲနီတခါဘၣ် ဒ်သိးပိာ်မုၣ်နာ်က့န့ၣ် အတဲဝဲဒၣ်လိၤလိၤလီၤနီၤ တဲဝဲသးတသ့ၣ်ညါဘၣ် တၢ်ပိာ်မုၣ်ဂ့ၤသးတထံၣ်ဘူးအီၤနီတဘျီဘၣ် ဒီးမ့ၢ်အတၢ်ကဲမတၤဒ်လဲၣ် ပတသ့ၣ်ညါဘၣ် ဒီးဖဲလၢပက့ၤ interview ဒီးတၢ်ပိာ်မုၣ်ဂၤန့ၣ် တၢ်ပိာ်မုၣ်ဂၤန့ၣ် တဲကဒီးဝဲ ကဲအံၤကဲနုာ်လၢတၢ်ကဲထီၣ်သးတၢ်မၤအသးဒ်သိးလၢတၢ်ကစီၣ်ပာ်ဖျါဝဲအသိးမ့ၢ်နီၤ တၢ်မၤအီၤကဲအံၤကဲနုာ်လီၤ တၢ်ဟ့ၣ်အီၤကဲဆံးအါဆံးအါမ့ၢ်ဧါ ဒီးတၢ်ပိာ်မုၣ်တဲကဲ မ့ၢ်က့ၤကးလၢ Trump ဟီဒုဒီး Trump တဲဝဲဒၣ်လၢသးတထံၣ်ဘၣ်အီၤနီတဘျီဘၣ် သးတသ့ၣ်ညါဘၣ် အကဲမတၤလဲၣ်သ့ၣ်ညါဘၣ် အဃိန့ၣ်ဒီး ဒ်သိးပတဲန့ၣ် မ့ၢ်အဘၣ်ဖဲလဲၣ်အကမၣ်ဖဲလဲၣ်ဖဲလဲၣ် တအိၣ်လၢပစုဘၣ် ပတဲန့ၣ်လီၤသးလၢတၢ်ကစီၣ်ပာ်ဖျါဝဲန့ၣ်လီၤနီၤ ဒီး paperwork တခါန့ၣ် လီၤတံၢ်လံ မ့ၢ် paperwork န့ၣ် က့ၤကၠီၤဝဲဒၣ်လၢအ resort န့ၣ်တခါန့ၣ်ဒုး တဲလၢအတဘၣ်ဘၣ်ဒီးတမ့ၢ်ဘၣ် အဝဲက့ၤကၠီၤဝဲဒၣ်ဒီးပှၤလဲၤဃိဝဲဒၣ်အ resort ဒီးပှၤထံၣ်ဝဲဒၣ်န့ၣ်တခါန့ၣ်ဒုး evidence အိၣ်လီၤတံၢ်လီၤဆဲး ဒီးပှၤမၤတၢ်ကစီၣ်ဒုးနဲၣ်ပၠးဝဲတၢ်ဂီၤမူလီၤတံၢ်လီၤဆဲး တၢ် Washington နာ်က့န့ၣ် ပှၤဒိပာ်တၢ်ဂီၤမူဒီးအိၣ်စ့ၢ်ကီးမ့ၢ်ဧါ ဘၣ်ဃးလၢ fraud နီၤ ပကက့ၤဝဲဒၣ်ဆူနီၣ်ဂံၢ်တၢ အဝဲဒၣ် Trump အတၢ်ကမၣ်လၢ fraud တထံၣ်န့ၣ် တၢ်လၢ Trump န့ၣ် အကဲပှၤကဲဒိၣ်မ့ၢ်နီၤ Donald Trump န့ၣ် အကဲပှၤကဲဒိၣ်အိၣ်ဝဲဒၣ်ဒီး hotel အိၣ်ဝဲဒၣ်ဒီး မနုၤဒၣ်လဲၣ် အ brand အိၣ်ဒီဒူၣ်ဒီထၢနီၤ ပတဲတ့ၢ်မးလၢ စီးပွားရေးသမား ဒီး အ brand သ့ၣ် အ company သ့ၣ်အိၣ်ဒီဒူၣ်ဒီထၢလီၤနီၤ အဖီခိၣ်န့ၣ်ဒီး အစ့အိၣ်အါယမ့ၢ်ဧါ စ့အိၣ်အါ ဒ်သိးယတဲန့ၣ်နီၤ သမူသကိး တၢ်လၢပှၤစ့အါ ပှၤကဲဒိၣ်န့ၣ် ပှၤစ့အါတၢ ပှၤကဲဒိၣ်တၢ ပထံၣ်န့ၣ် ပဆိကမိၣ်လၢအကမၣ်တအိၣ်ဘၣ်တမ့ၢ်ဘၣ် အကမၣ်အိၣ်စ့ၢ်ကီး ဒီး Trump နာ်က့န့ၣ် အနီၢ်ကစၢ်ဒၣ်ဝဲန့ၣ် ပသ့ၣ်ညါလၢအစ့အိၣ် ပှၤသ့ၣ်ညါလၢအကဲဒိၣ် ဘၣ်မနုၤဃိလဲၣ် အဝဲပှၤဆိကမိၣ်လၢအကဲဒိၣ်စ့အိၣ်ဒီးအကဲ စီးပွားရေးသမား န့ၣ် ပှၤသ့ၣ်ညါခိၣ်ဒီဖျၢၣ် အကဲ entertainment မ့ၢ်နီၤ အကဲ entertainment အဃိသတးန့ၣ်ဒီး အဝဲ ပှၤဆိကမိၣ်လၢအကမၣ်တအိၣ်ဘၣ်နာ်က့န့ၣ် အနီၢ်ကစၢ်ဒၣ်ဝဲအကမၣ်အိၣ်စ့ၢ်ကီးနီၤ တလါဒီးတလါန့ၣ် တၢ်ဖံးတၢ်မၤန့ၣ် အလီၤစ့ၢ်ကီးဝဲဒၣ်စ့အ့ၣ်သ့ၣ်တဖၣ်လၢ အဟံၣ်လိၢ်ခီဝဲန့ၣ် ဖးအါစ့ၢ်ကီးနီၤ ဖးအါစ့ၢ်ကီး အဝဲန့ၣ် ဒီးလၢအဝဲပကတဲလဲၣ် အဝဲ ဒ်သိးလၢပတဲန့ၣ်မ့ၢ်နီၤ အဝဲကဲဝဲဒၣ်ပှၤကဲဒိၣ် ကဲဝဲဒၣ်ပှၤစ့အိၣ်အဃိန့ၣ် အကအိၣ်ဝဲဒၣ်ဒီးအတၢ်စုလီၢ်ခီၣ်ခိၣ်အါမးနီၤ ပှၤရၢန့ၣ် အိၣ်ဝဲဒၣ်ဒီး cash ဒီးအိၣ်ဝဲဒၣ်လၢ vault ဒ်သိးလၢ ပှၤသထ့သကွဲးတရၢန့ၣ် အမ့ၢ်အိၣ်အဝဲပာ်ဃာ်ဝဲဒၣ်စ့တၢးလၢ စ့တၢးလၢစ့ cash လၢထူဒီလိၣ်ဧါ ထူဒီကျီဧါ လၢပှၤလဲၤပာ်ဝဲဒၣ်လီၢ်ကျဲ vault တကျါမ့ၢ်န့ၣ် အအိၣ်စ့ၢ်ကီး အဃိသတးန့ၣ်ဒီး လၢအဟံၣ်ပူၤန့ၣ် တၢ်လၢပှၤသထ့န့ၣ် ကသူတၢ်ထဲတၢ်ဖိတၢ်လံၤလၢပတီၢ်ထီလီၤနီၤ ဒီးနမ့ၢ်ထံၣ်ဘၣ် Trump န့ၣ် အဝဲခံဆံနီၤတဘ့ၣ်ဘ့ၣ်န့ၣ် ထူဘူး ထူလဲလဲလီၤမ့ၢ်ဧါ မ့ၢ်ထူအစံးထူအတူးတသ့ၣ်ညါဘၣ် ဘီလဲလဲလီၤမ့ၢ်ဧါ အဃိသတးန့ၣ် အဝဲပတဲတ့ၢ်မး မ့ၢ်အကါ မ့ၢ်အခံဆံနီၤ မ့ၢ်အဘံဒိဧါ မ့ၢ်မတၤဒုးအတခါခါမ့ၢ်နီၤ ကယဲၢ်မ့ၢ်အတၢ်စုလီၢ်ခီၣ်ခိၣ်ဧါ အဒိၣ်တုၤလၢအဆံးန့ၣ်နီၤ ဘၣ်မနုၤဃိလဲၣ် အဝဲ ထံကီၢ်တဘ့ၣ်တဘ့ၣ်န့ၣ် အိၣ်ဝဲဒၣ်ဒီးတၢ်သိၣ်တၢ်သီမ့ၢ်ဧါ ပှၤလၢအကဲဒိၣ် ပှၤလၢအအိၣ်ဝဲဒၣ်ဒီးအ property ပှၤလၢအအိၣ်ဝဲဒၣ်ဒီးအတၢ်စုလီၢ်ခီၣ်ခိၣ်မနုၤမတၤသ့ၣ်တဖၣ်န့ၣ် ကဘၣ်ပာ်ဖျါထီၣ်စ့ၢ်ကီးဝဲဒၣ်လၢပဒိၣ်မ့ၢ်နီၤ. အဃိဒၣ်န့ၣ်ဒီး ဒ်သိးလၢပဒိၣ်ကသ့ၣ်ညါထွဲမ့ၢ်ယၤ နတၢ်အိၣ်ဒီးမနုၤ နတၢ်အိၣ်မတၤ နကါအိၣ်ပှဲၤဘ့ၣ် နကဘီအိၣ်ပှဲၤဘ့ၣ် နကဘီယူၤအိၣ်ပှဲၤဘ့ၣ် မ့ၢ်ယၤ နထူအိၣ်ပှဲၤကံလိ တၢ်တရၢန့ၣ် ဘၣ်ပာ်ဖျါခဲလၢာ်လီၤ. အဃိသတးန့ၣ်ဒီး အဝဲအီၤဒုးတဲဝဲဒၣ်လၢ fraud မ့ၢ်နီၤ, ပှၤဖဲလၢ New York မဟါကအု အဝဲစံၣ်ညီၣ်ကွီၢ်န့ၣ် ထီၣ်တၢ်မူၤတၢ်ရၢ် ထီၣ်လဲၤဆ့ၣ်နီၤဖဲန့ၣ် တုၤတၢ်ခံနၣ်ရံၣ်ညါနီၤ ခံနၣ်ရံၣ်ညါ. အဃိသတးဒီး အဝဲပကတဲလဲၣ် အဝဲန့ၣ်တဲဝဲဒၣ်လၢ Donald Trump န့ၣ် fraud လၢဝဲဒၣ် အစုလီၢ်ခီၣ်ခိၣ် ဒ်သိးလၢခံဆ့ၣ်နီၤ မ့မ့ၢ်တမၢန့ၣ် အဝဲပာ်ဝဲဒၣ်ကိးဝဲခံမၢဧါ သၢမၢဧါက့န့ၣ်မ့ၢ်နီၤ. ဒီးဒ်သိးပတဲန့ၣ် အဝဲပတဲဒၣ်ဒိနီၤ အဝဲမ့ၢ်အိၣ်ဝဲဒၣ်ဒီးအဘံဒိလၢ brand လၢအထူနီၤ လၢထူသ့ၣ်တဖၣ်ဒီး အဒိအတၢ်မ့ၢ်တၢ်ဝဲဒၣ်တကလးဒီး အဝဲအတၢ်ပှ့ၤမ့ၢ်အိၣ်တကလး အဝဲပာ်ဝဲဒၣ်လၢခံကလး သၢကလး အဃိန့ၣ် အဝဲကိးဒိၣ်ဝဲဒၣ် အတၢ်ဖိတၢ်လံၤအပှ့ၤက့န့ၣ်မ့ၢ်နီၤ အတၢ်စုလီၢ်ခီၣ်ခိၣ်အပှ့ၤ ဘၣ်မနုၤဃိလဲၣ် အဝဲ ပကတဲလဲၣ် အဝဲ အိၣ်ဝဲဒၣ်တၢ်စုလီၢ်ခီၣ်ခိၣ်အါမး ဒီးကဘၣ်ပာ်ဖျါလၢပဒိၣ်န့ၣ် အဝဲတပာ်ဖျါတၢ်မ့ၢ်တၢ်တီဘၣ်နီၤ. အဒိအတၢ်မ့မ့ၢ်တမၢဒီး အမ့ၢ်ပာ်ဝဲတမၢတပီၢ်ဒီး ဘၣ်သ့ၣ်အတၢ်တဘၣ်တၢ်နီတမံၤဘၣ်နီၤ. အဝဲန့ၣ်ကိးဝဲဒၣ် double triple ပိၢ်စၢ်က့န့ၣ်မ့ၢ်နီၤ. အဃိန့ၣ်ဒီး ပှၤသ့ၣ်ညါချုးန့ၢ်အီၤ ပှၤသမံသမိးအီၤဒီး ပှၤစ့ investigate အီၤဒီး ပှၤထံၣ်ဝဲဒၣ်အဝဲန့ၣ်န့ၣ် Trump န့ၣ် အ fraud ဝဲဒၣ်န့ၣ်လီၤနီၤ. ဘၣ်မနုၤဃိလၢ တဘျီတခီၣ်န့ၣ် ဘၣ်မနုၤဃိလၢပှၤကညီသ့ၣ်တဖၣ်န့ၣ် အဒိ အဝဲပကတဲလၢပှၤကညီနီၤလၢ မ့မ့ၢ်တဲပှၤမုၢ်ဆ့ၣ်မုၢ်ဂီၤဒီးပှၤအူမ့ၢ်ယၤ စ့မ့ၢ်အိၣ်တဘးတဲအိၣ်ခံဘးမ့ၢ်ယၤ ကါမ့ၢ်အိၣ်တခိၣ်တဲအိၣ်ခံခိၣ်အပိၢ်စၢ်က့န့ၣ်န့ၣ် ဒီးဘၣ်မနုၤဃိလၢ Trump ဟီဒုဒီး တမ့ၢ်အအူဘၣ်ဒီး အဝဲမၤဝဲဒၣ်လၢ fraud အကျဲအဃိသတးန့ၣ်နီၤ ဘၣ်မနုၤဃိလၢအဝဲဒၣ် အက ဘၣ်အတၢ် အခံဆ့ၣ်နီၤမ့မ့ၢ်တဘ့ၣ်တမၢ ဘၣ်မနုၤဃိအဘၣ်တဲဝဲဒၣ်ခံမၢလဲၣ် မ့ၢ်ယၤ အကါမ့မ့ၢ်တခိၣ်တကလီၢ် ဘၣ်မနုၤဃိအဘၣ်တဲဝဲခံကလီၢ်လဲၣ် မ့ၢ်ယၤ တၢ်စုလီၢ်ခီၣ်ခိၣ်အါမးလၢ အကိးဝဲဒၣ်အပှ့ၤဒိၣ်မ့ၢ်နီၤ အကိးပာ်ဖျါဝဲဒၣ်အပှ့ၤန့ၣ်ဒိၣ်န့ၢ်ဒံးအနီၢ်ကစၢ်အဖီခိၣ်န့ၣ်န့ၣ် အဝဲဒၣ်ဘၣ်မနုၤဃိလဲၣ် ပှၤဘၣ်မၤဝဲဒၣ်ဒ်န့ၣ်လဲၣ်နီၤ အဝဲဒၣ်တဘျီတခီၣ်န့ၣ် ပှၤကညီတနီၤနီၤန့ၣ် အကမၤဝဲဒၣ်ဒ်န့ၣ် ဒ်သိးလၢကလဲၤဃ့ လဲၤဃ့လိၣ်က့လၢဘၣ်ဧါ လဲၤဃ့လိၣ်က့ဖဲလဲၣ်လဲၣ်န့ၣ် ပှၤကသံကွၢ်နၤလီၤမ့ၢ်ဧါ ပှၤကသံကွၢ်နၤလီၤမ့ၢ်နကါအိၣ်ဧါ နမတၤဒုအိၣ်ဧါမ့ၢ်န့ၣ် ခီပညီပှၤကကွၢ်ဝဲဒၣ်နတၢ်ဖိတၢ်လံၤသ့ၣ်တဖၣ်န့ၣ် လီၤလၢဝဲဒၣ်က့ပှ့ၤဆံးအါလဲၣ်ဒီး နဃ့လိၣ်က့ကန့ၢ်ဆံးအါလဲၣ်မ့ၢ်ဧါ အဒိနတၢ် အဝဲဒၣ်နတပာ်ဖျါမ့ၢ်ဆံးဒီး ပှၤကဟ့ၣ်လိၣ်နၤက့ဆံး နပာ်ဖျါမ့ၢ်အါဒီး ပှၤကဆိအါပှၤဒီးတၢ်အိၣ်ဒီဒူၣ်ညါမ့ၢ်ဧါ ယဟ့ၣ်လိၣ်အါဘူး အဒိအလီၤအဲၣ်မ့ၢ်န့ၢ်ဘၣ် ယကလဲၤသ့ကွံာ်ဝဲဒၣ်အဟံၣ် ယကလဲၤသ့ဝဲဒၣ်ခံဆံနီၤ ယကလဲၤသ့အုးတၢ်တရၢန့ၣ်မ့ၢ်နီၤ ကဲထီၣ်သးသ့ကဲန့ၣ် အဖီခိၣ်ဒီးမ့ၢ်အဝဲဟီဒု ကဆိကမိၣ်ဝဲဒၣ်လၢကမၤဝဲဒၣ်လၢကျဲကဲန့ၣ် ဟီ တၢ်ကစီၣ်အီၤဒီးပဲာ်ထံနီၤဖးဝဲတဲဝဲဒၣ်ကဲန့ၣ် ခီဖျိသးလၢ fraud နီၣ်ဂံၢ်တၢလၢအဝဲပာ်ဖျါဝဲဒၣ်အတၢ်ဖိတၢ်လံၤအတၢ်စုလီၢ်ခီၣ်ခိၣ်န့ၣ် အပှ့ၤန့ၣ် တမ့ၢ်အလီၢ်လီၢ်ဘၣ် အပှ့ၤန့ၣ် ဒိၣ်န့ၢ်ဒံးအလီၢ်တစးခံစးအဖီခိၣ် တဲတၢ်မ့ၢ်တၢ်တီအီၤမ့ၢ်နီၤ တပာ်ဖျါန့ၢ်ဝဲဒၣ်အဖီခိၣ်န့ၣ် တၢ်စံၣ်ညီၣ်အီၤလၢ အီၤန့ၣ် အကဘၣ်လီၤလီၤဝဲဒၣ်က့န့ၣ် အဝဲ US dollar အကကွဲၢ်န့ၣ် 355 န့ၣ်လီၤ plus add interest နီၤ 355 အကကွဲၢ် 355 plus interest န့ၣ်လီၤ. အဃိသတးန့ၣ်ဒီး အန့ၣ်က့မိၢ်ပှၢ်လၢခဲခဲအံၤလၢတၢ်စံၣ်ညီၣ်န့ၣ် ကဘၣ်လီၤဝဲဒၣ် ဘၣ်ဃးလၢအ title လၢ fraud တခါန့ၣ်န့ၣ် အဝဲ တဲတၢ်မ့ၢ်တၢ်တီဘၣ်တခါန့ၣ်န့ၣ် အကကွဲၢ် 355 dollar ပာ်ဖှိၣ်ဃုာ်ဒီးက့အအ့ၣ်န့ၣ်လီၤ. ဒီး 3 နံၣ်အတီၢ်ပူၤန့ၣ် အဝဲန့ၣ် ပကတဲလဲၣ် အမၤအီၣ်ဝဲဒၣ်စံးမုၢ်စံးဘှါယံၤတန့ၢ်ဘၣ်, အမၤအီၣ်ဝဲဒၣ်စံးမုၢ်စံးဘှါယံၤတန့ၢ်ဘၣ်လၢ ပကတဲလဲၣ် လၢ New York အပူၤန့ၣ်မ့ၢ်နီၤ, တၢ်စံးဘှါယံၤအိၣ်ရၤမး ပသ့ၣ်ညါလီၤ အဝဲန့ၣ်န့ၣ် တၢ်ကဲပှၤကဲဒိၣ်န့ၣ်ဧါ စံးဘှါယံၤအိၣ်တလံၤပီၣ်ပဲလီၤ. ဒီးလၢ Vancouver ယအိၣ်တၢ်လီၢ်ဖဲဖဲအံၤနာ်က့န့ၣ် Donald Trump အ hotel တဖျၢၣ်န့ၣ် ဖးဒိၣ်ကံဖးဖီကံနီၤ, တနၤနၤန့ၣ် အပှ့ၤဒိၣ်ရၣ်နီၤ အဝဲန့ၣ် ပလဲၤကွၢ်ကၠူၣ်တၢ်က့မးန့ၣ် ပကွၢ်ပီဘူၣ်လီၤနီၤ အဝဲန့ၣ်န့ၣ် အဃိသတးန့ၣ်ဒီး အဝဲန့ၣ်တၢ်မၤအသးနီၤ လၢအဝဲဒၣ် ခဲခဲအံၤ Donald Trump ဘၣ်ကွၢ်ဆၢၣ်မဲာ်ဝဲဒၣ်တၢ်မူးတၢ်ရၢ်သ့ၣ်တဖၣ်န့ၣ်နီၤ, ဒီးတကးဒံးဘၣ်နီၤ ဒီးအဖိခွါခံဂၤစ့ၢ်ကီး တဲဝဲဒၣ် အဖိခွါခံဂၤစ့ၢ်ကီးန့ၣ် အဝဲ မၤဝဲဒၣ်စံးဘှါယံၤ အဖိခွါခံဂၤန့ၣ် တၢ်အီၣ်လီၤအီၤန့ၣ် တဂၤန့ၣ် လွံၢ်ကကွဲၢ်မ့ၢ်နီၤ လၢ US dollar တဂၤန့ၣ် လွံၢ်ကကွဲၢ်, နာ်က့ဒီးအမၤတၢ်သ့ဒံးမ့ၢ်နီၤ အမၤတၢ်သ့ဒံးလၢ အဝဲဒၣ် New York အပူၤန့ၣ် မ့မ့ၢ်လၢ Donald Trump အီၤဒီး အဝဲပကတဲလဲၣ် အတၢ်ကီတၢ်ခဲဘၣ်ဖးတၢ်ညါခဲနီၤ တၢ်မူးတၢ်ရၢ်ဒ်သိးပတဲန့ၣ် အိၣ်ဝးတရံးအီၤ, ဒီးမ့ၢ်တၢ်မူးတၢ်ရၢ်သ့ၣ်တဖၣ်န့ၣ်ဟီဒီး မ့ၢ်အမ့ၢ်တုၤလဲၣ် မ့ၢ်တုၤလီၤ ဒ်သိးတဲန့ၣ် တဘၣ်ဃးယၤဘၣ်, ယဲန့ၣ်အိၣ်ဒၣ်လၢယမၤန့ၢ်တၢ်ကစီၣ်ဒီး ယဆဲးန့ၢ်လိာ်သးလီၤ. နီၤ အဝဲန့ၣ်န့ၣ် တၢ်မၤအသးဒီး တကးဒံးဘၣ်နီၤ အန့ၣ်တခါ, ဒီး ပကတဲလဲၣ် အဝဲ ခဲခဲအံၤန့ၣ်နီၤ ဘျီဒုး တၢ်သံကွၢ်အိၣ်ထီၣ်ဝဲဒၣ်လၢအဒိ Donald Trump မ့ၢ်တလီၤဝဲဘၣ်မး တၢ်ကမၤသးကလီၤ မ့ၢ်ဧါ, အနီၢ်ကီၢ်န့ၣ် Donald Trump န့ၣ် ဒီးအစံၣ်ညီၣ်ကွီၢ် အဝဲအစံၣ်ညီၣ်ကွီၢ်န့ၣ် အၢၣ်လီၤနီၤ အၢၣ်လီၤအသးလၢ သးက appeal မ့ၢ်နီၤ သးကဒုးဝဲဒၣ် case တခါအံၤ ခီပညီ ကဆဲးလဲၤဝဲဒၣ်လီၤမ့ၢ်နီၤ အနီၢ်ကစၢ်မ့ၢ်တတူၢ်လိာ်ဘၣ်န့ၣ် အဝဲဆဲးလဲၤဆူမဲာ်ညါသ့ လၢက sue ဝဲဒၣ် ကဒုးဝဲဒၣ် case တခါအံၤမး တၢ်ဂ့ၢ်တၢ်ကျိၤတၢ်မူးတၢ်ရၢ်သ့ၣ်တဖၣ်အံၤ အစံၣ်ညီၣ်ကွီၢ်အ lawyer နီၤ Donald Trump အ lawyer န့ၣ် အၢၣ်လီၤဝဲဒၣ်လၢ ကမၤဝဲဒၣ်အဂ့ၤကတၢၢ်လၢ Donald Trump အဂီၢ်န့ၣ်လီၤ. ဒီး အဒိလီၤမးနီၤ အဝဲမ့ၢ်တဟ့ၣ်ဘၣ် ဒ်လၢတၢ်အီၣ်လီၤအသိး အကဘၣ်ဟ့ၣ်အါထီၣ်ဝဲဒၣ်စ့ တနံၤဒီးတနံၤန့ၣ် စ့အ့ၣ်န့ၣ် ကအါထီၣ်လီၤနီၤ အဝဲမ့ၢ်တဖ့ဝဲဒၣ် မ့ၢ်တလီၤဝဲဒၣ်တဘျီဃီပူၤဘၣ်န့ၣ် စ့အ့ၣ်န့ၣ် ကပာ်ဖှိၣ်ထီၣ်သးတနံၤန့ၣ် ကအါထီၣ် ဒီးခဲခဲအံၤန့ၣ် ထဲလီၤလၢအဝဲ355ကကွဲၢ်န့ၣ် ဒီးစ့အ့ၣ် plus interest မ့ၢ်ယါ ပၣ်ဒီးစ့အ့ၣ်န့ၣ် US dollar အဝဲ US dollar န့ၣ် အကကွဲၢ်99မးနီၤ 99ကကွဲၢ်ဒ်နီၤ အဃိသတးန့ၣ် စ့သ့ၣ်တဖၣ်န့ၣ် လရာ်ဘီရာ်မုၢ် လီၤပျံၤလီၤဖုးဒိၣ်မးနီၤ လဲၤဃုဖဲလဲၣ်သ့ၣ်ညါဘၣ် နာ်က့အတၢ်ကအိၣ်လၢသုနီၤ ကဲသုထံယဲန့ၣ် အဝဲန့ၣ်စ့အ့ၣ်နီၤ ဒီးမ့ၢ်တဟ့ၣ်ဝဲဘၣ်န့ၣ် တနံၤဒီးနံၤန့ၣ် ကအါထီၣ်ဝဲဒၣ်န့ၣ်လီၤ. အဃိသတးန့ၣ်ဒီး ခဲကအုတလါမၤရှးန့ၣ် ပကမၤလီၤတံၢ်ကဒီးဝဲဒၣ်အ case ခါအံၤအသီတဘျီဒီးနီၤ ဒီးပကတဲဒ်လဲၣ် တနံၤဒီးတနံၤဒီးအအ့ၣ်ကအါထီၣ်မ့ၢ်ဧါ တနံၤတနံၤအ့ၣ်ကအါထီၣ်မ့ၢ်တလီၤဘၣ်န့ၣ် ဘၣ်ဆၣ်သနာ်က့ Donald Trump အ lawyer န့ၣ် တဲဝဲဒၣ်လၢအၢၣ်လီၤဝဲဒၣ်လၢ ကမၤဝဲဒၣ်အဂ့ၤကတၢၢ် လၢက protect ဝဲဒၣ် Donald Trump နီၤ ကဒုးဝဲဒၣ် case တခါအံၤ ဒီးဘၣ်ဆၣ်သနာ်က့န့ၣ် က appeal ဝဲဒၣ် case တခါအံၤန့ၣ် တနံၣ်ဒီးတနံၣ်န့ၣ် တၢ်မူးတၢ်ရၢ်မ့ၢ်နလူၤအီၤနထီၣ်ခိးန့ၣ် တၢ်ဆှၢကတီၢ်ယံာ်ရၣ်မးနီၤ တမ့ၢ်နလဲၤထီၣ်ကိးမုၢ်နံၤသ့ဘၣ် မ့ၢ်ဧါ နမၤလၢရီးတသ့ဘၣ် အဝဲ အတၢ်န့ၣ် အစှၤကတၢၢ်န့ၣ်တနံၣ်မးနီၤ အစှၤကတၢၢ်တနံၣ်န့ၣ်မးန့ၣ် appeal သ့ၣ်တဖၣ်န့ၣ် ကလဲၤတုၤဖဲလဲၣ် ကမၤတုၤဖဲလဲၣ်မးန့ၣ် ကသ့ၣ်ညါမးနီၤ ဒီးဘၣ်မနုၤဃိလဲၣ် အဝဲ နမ့ၢ်မၤလၢဒီနံၣ်ဘျီဒုး စ့အ့ၣ်လီၤက့ၤကဲဝဲလဲၣ် ခဲကအုစ့အ့ၣ် ကဒိးန့ၢ်န့ၣ်စ့မိၢ်ပှၢ်မ့ၢ်ဧါ အဃိသတးန့ၣ်ဒီး ပကကွၢ်သ့နီၤ မ့ၢ်အဝဲဒၣ်အတၢ်ဘူၣ်တၢ်တီၢ်မ့ၢ်အခါဆူမဲာ်ညါကမၤသးဒ်လဲၣ် အဝဲဒၣ်ဒုးကဒုးဝဲဒၣ်ဒ် ကဆဲးလဲၤဝဲဒၣ်ဒ်န့ၣ်လီၤ. အဝဲန့ၣ်တၢ်မၤအသးလၢ Donald Trump ဘၣ်ကွၢ်ဆၢၣ်မဲာ်ဝဲဒၣ်ဘၣ်ဃးဒီးလၢတၢ်ဂ့ၢ်ဒ်သိးပတဲမၤကအု ပတဲမၤကအုလွံၢ်ထံၣ်န့ၣ်မ့ၢ်နီၤ အဃိသတးန့ၣ် ပိာ်မုၣ်တၢ်ဂ့ၢ်မ့ၢ်ဂ့ၤ paperwork လံာ် ဘၣ်ဃးပဒိၣ်လံာ်လဲၣ်မ့ၢ်ဂ့ၤ တၢ်လဲၤလီၤ mob စးဒပၠးဝဲဒၣ်လၢ Washington DC မ့ၢ်ဂ့ၤ လၢအပူၤကွံာ် January 6 သီ 2024 မ့ၢ်ဂ့ၤ မ့ၢ်ဧါ အတၢ်ဂ့ၢ်တၢ်ကျိၤခဲခဲနီၤ ဒီးဒ်သိးပတဲန့ၣ် တနီၤနီၤန့ၣ် အဝဲဟ့ၣ်စ့အီၣ်လီၤလၢတၢ်ဃ့အီၤလၢအပူၤကွံာ်သ့ၣ်န့ၣ် ဟ့ၣ်ဝဲဝံၤတနီၤလံနီၤ အတၢ်တဝံၤတတဲာ်ဒံးဘၣ်နီၤ တၢ်အ case သ့ၣ်တဖၣ်န့ၣ်တဝံၤဒံးဘၣ် အဖီခိၣ်န့ၣ်နီၤ တၢ်ဂ့ၢ်အဂၤတထံၣ်ကဒီးလၢအဝဲ ဘၣ်ဃးဝဲဒၣ်လၢ ခဲခဲအံၤန့ၣ်ဒီး အဝဲဒၣ် state အဘ့ၣ်50 မ့ၢ်ဧါ state အဘ့ၣ်50 လၢအမဲရကၤမ့ၢ်ဧါ ဒီးတဲဝဲဒၣ် state အိၣ်ဝဲဒၣ်တဘျုးဘ့ၣ်မ့ၢ်နီၤ state အိၣ်ဝဲဒၣ်အဘ့ၣ်25 န့ၣ်နီၤ အဝဲဒၣ် ပကတဲလဲၣ် အဲၣ်ဒိးဝဲဒၣ်လၢ တၢ်ထုးဝဲဒၣ် Donald Trump အမံၤလၢ candidate လၢအကနုာ်လီၤကဲကီၢ်ခိၣ်ဒီးရ့မဲသးမ့ၢ်နီၤ တဲဝဲဒၣ်လၢတကြၢးဘၣ် ဒီးဖဲမုၢ်ကအု ပကထံၣ်ဝဲဒၣ်ဖံသးပှၢ်အိၣ်တဂၤ ဖံသးပှၢ်အိၣ်ဝဲဒၣ်တဂၤနီၤ တၢ်တဂၤအံၤ အဝဲန့ၣ်အမံၤဝဲဒၣ်လၢ အဝဲမံၤဝဲဒၣ်လၢ Norma Adisa နီၤ Norma Adisa အဝဲဒၣ်ဒီးပှၤမၤသကိးတၢ်ဃုဂၤနီၤ မ့မ့ၢ်လၢမုၢ်ဂၤမုၢ်ကအုတဂၤန့ၣ် အဝဲမၤတၢ်လၢထံရူၢ်ကီၢ်သဲးလၢကီၢ်အမဲရကၤလၢ အဝဲဒၣ်ဘျီၣ်ဒိၣ်ပူၤန့ၣ် ပကတဲလဲၣ် 12 နံၣ်လံနီၤ နံၣ် 12 နံၣ်လံဒီး အဝဲမ့ၢ်ဝဲဒၣ်ပိာ်မုၣ်လၢညါပှၢ်ကတၢၢ်လီၤ. ဂဲၤလိာ်ဝဲဒၣ်လၢထံရူၢ်ကီၢ်သဲးလၢ အဝဲဒၣ်အမဲရကၤပူၤ ဒီးပှၤဃုဂၤန့ၣ် ကွဲးဝဲဒၣ်လံာ်မ့ၢ်နီၤ ကွဲးဝဲဒၣ်လံာ်လၢအဝဲတၢ်ကထုးဝဲဒၣ် ခီပညီ 2024 တၢ်ဃုထၢလၢတၢ်ဃုထၢဝဲဒၣ်ကီၢ်ခိၣ်အံၤမ့ၢ်နီၤ ခီပညီ Donald Trump န့ၣ် တဘၣ်ပာ်ဘၣ် တဘၣ်နုာ်လီၤဝဲဒၣ်လၢတၢ်ဃုထၢတန့ၢ်ဘၣ်စံးတၢ်န့ၣ် ဒီးဖဲမ့ၢ်က့ၤကွၢ်ဝဲဒၣ်ဒီး အဝဲသ့ၣ်ဟံးဝဲဒၣ်အတၢ်ကမၣ်န့ၣ် အဟံးဝဲဒၣ်တၢ်ကမၣ်မ့ၢ်ဘၣ် အဝဲသ့ၣ်က့ၤကွၢ်ဝဲဒၣ်တၢ်သိၣ်တၢ်သီလၢကိးဝဲဒၣ် มาตรา 3 ဒ်သိးလၢနီၣ်ဂံၢ်သၢန့ၣ် တဲဝဲဒၣ် အဝဲဒၣ် အဝဲ နီၣ်ဂံၢ်သၢန့ၣ် ကဘၣ်ဃးဝဲဒၣ်လၢ ပတဲတ့ၢ်မး အဝဲဟံးဝဲဒၣ်သိးမုၢ်က January 6 သီ 2021 န့ၣ်ယါ ဖျါသးဒ်သိးလၢ Donald Trump န့ၣ် အဝဲမၤကမၣ်ဝဲဒၣ်တၢ်သိၣ်တၢ်သီနီၣ်ဂံၢ်သၢတထံၣ်အံၤမ့ၢ်ဧါ အကကဲဝဲဒၣ်လၢပှၤဒုးအိၣ်ရၣ်ထံလီၢ်ကီၢ်ပူၤ တၢ်ဆူၣ်ဆူၣ်ခီၣ်တကးထံလီၢ်ကီၢ်ပူၤ တၢ်ခးတၢ်ဒုးအပိၢ်စၢ်က့န့ၣ်မ့ၢ်နီၤ တၢ်ဆူၣ်ဆူၣ်ခီၣ်တကးတၢ် သ့ၣ်တဖၣ်န့ၣ်မ့ၢ်နီၤ ဘၣ်ဆၣ်သနာ်က့ဒီး အဝဲ ပကတဲလဲၣ် တၢ်ဂ့ၢ်တခါအံၤဖီခိၣ်န့ၣ်နီၤ အဝဲ တီၣ်ထီၣ်ဝဲဒၣ်ဒီးပှၤထံၣ်ဝဲဒၣ်လၢမ့ၢ် အတကြၢးဝဲဒၣ်လၢကဘၣ်ကဲ ခီပညီ အဝဲပၣ်ဃုာ်အဝဲကဲ leader မ့ၢ်နီၤ အဝဲကဲ leader လၢတၢ်တဘျီန့ၣ်န့ၣ် တၢ်ကဲထီၣ်အသးဖဲပှၤလဲၤ Washington ပှၤလဲၤဆန္ဒပြ ပှၤလဲၤမီၣ်တဘျီန့ၣ်ဧါ ဒ်သိးပတဲန့ၣ် တၢ်ဟးဂူာ်ဟးဂီၤဒီဒူၣ်ဒီးပှၤ ပဒိၣ်ပှၤမၤတၢ်ဖိစ့ၢ်ကီး ဘၣ်ဒိဘၣ်ထံးအိၣ်မ့ၢ်ဧါ အဃိသတးန့ၣ် အဝဲတဲဝဲဒၣ်လၢ အဝဲတၢ်ဖံးတၢ်ပှၤလၢအအိၣ်ဝဲဒၣ်ဒီး အရာဇဝင် ပှၤလၢအအိၣ်ဒီး အ case ပှၤလၢအအိၣ်ဒီး အတၢ်ကမၣ်ဒ်အံၤတရၢန့ၣ် တကြၢးလၢအကဲထီၣ်ဘၣ်ဝဲဒၣ် အမဲရကၤကီၢ်ခိၣ်ဘၣ်ဒီးတကြၢးကဲဝဲဒၣ် candidate ဒုးရ့သးလၢ တၢ်ဃုထၢစ့ၢ်ကီးဘၣ်န့ၣ်လီၤ. ဒီးတဲဝဲဒၣ် state ဘ့ၣ် 50 ကျါန့ၣ်နီၤ ဘ့ၣ် 20 န့ၣ် မၢဝဲဒၣ် ဂုာ်ကျဲးစၢးပာ်ဖျါထီၣ်အသးလၢမၢဝဲဒၣ်အဝဲ Donald Trump ထုးကွံာ်အမံၤလၢ မၢဝဲဒၣ်ပှၤထုးကွံာ်ဝဲဒၣ် Donald Trump အမံၤလၢတဘၣ်ကဲဝဲဒၣ် candidate န့ၣ်နီၤ ကဲဝဲဒၣ်ကီၢ်ခိၣ်ဘၣ်မ့ၢ်နီၤ ဒီးလၢကီၢ်ရ့ၣ်တနီၤနီၤ sorry ကီၢ်စဲၣ်တနီၤနီၤဟီဒုး ဘၣ်သးဝဲဒ်သိးပတဲနီၤ ဘၣ်သးဝဲဒၣ်လီၤ. မ့မ့ၢ်လၢကီၢ်စဲၣ်တနီၤဒီး အိၣ်ဝဲဒၣ်လၢဂဲၤလိာ်ဝဲဖၢမုၢ်မ့ၢ်ဧါ, ဂဲၤလိာ်ဝဲဖၢမုၢ်လၢမ့ၢ်ကဘၣ်ထုးကွံာ်ဧါ တဘၣ်ထုးကွံာ်ဧါ အဃိသတးနီၤ မ့မ့ၢ်ကွၢ်က့ၤဒီး Donald Trump ကဲကဲ အတၢ်ဘၣ်ကွၢ်ဆၢၣ်မဲာ်ဒုး အိၣ်ဝဲဒၣ်တဘျုးမံၤ တဘျုးကပၤ တဘျုးမျိုး လၢအကီၢ်ပူၤလၢအဝဲဘၣ်ဂဲၤအနီၢ်ကစၢ်စ့ၢ်ကီးဂဲၤလိာ်ဝဲဒၣ်အိၣ်ဝဲဒၣ်န့ၣ်လီၤ. အန့ၣ်တခါနီၤ ဒီးဘၣ်မနုၤဃိလဲၣ် တၢ်လၢအမဲရကၤန့ၣ် တၢ်လၢအမဲရကၤထံကီၢ်န့ၣ် ကဲဝဲဒၣ် Federal Republic မ့ၢ်နီၤ Federal Republic လၢအမ့ၢ်ဝဲဒၣ် ကီၢ်စဲၣ်ဘ့ၣ် 50 ပာ်ဖှိၣ်သးဒီးဝ့ၢ်ခိၣ်န့ၣ် အိၣ်ဝဲဒၣ်ဖဲ Washington DC ဖဲန့ၣ်ဒီး အဃိသတးန့ၣ်နီၤ ပှၤအါဂၤအိၣ်ဝဲဒၣ်ဒီးဟဲဝဲဒၣ်လၢ state အါဘ့ၣ်လၢ အ party လၢအလီၤဆီလိာ်အသး ဒီးအတၢ်ဆိကမိၣ်လၢအလီၤဆီလိာ်သး ဒီးကဟဲကၠီၤဝဲဒၣ်တၢ်သိၣ်တၢ်သီလၢအလီၤဆီလိာ်သးအဖီခိၣ်န့ၣ်ဒီး ပကကွၢ်ဆူမဲာ်ညါ Trump ဟီဒုဒီး ဒ်သိးပတဲန့ၣ်နီၤ ခဲကဲဒီး အဝဲဒၣ်ပှၤဂုာ်ကျဲးစၢးဝဲဒၣ်ပှၤဖီၣ်အီၤလၢတၢ်သိၣ်တၢ်သီအမံၤမနုၤအမတၤ အမျိုးအါမးအဖီခိၣ်န့ၣ် ဘၣ်ဃးလၢတဲဝဲတၢ်သိၣ်တၢ်သီနီၣ်ဂံၢ်သၢတခါန့ၣ် အဝဲမၤကမၣ်ဝဲ အဖီခိၣ်န့ၣ်ဒီး ဖဲန့ၣ်န့ၣ် Trump န့ၣ် အ lawyer န့ၣ် တဲဝဲဒၣ်လၢ တဘၣ်ဘၣ်မ့ၢ် တဲဝဲဒၣ် တဘၣ်ဘၣ် တဲဝဲဒၣ် Trump န့ၣ်ဒီး တၢ်တဘၣ်ထုးဝဲဒၣ်အမံၤလၢ candidate လၢကကဲဘၣ်ဝဲဒၣ် ကီၢ်ခိၣ်ကဘၣ်ဒုးရ့အသးတဘျီညါအံၤဒီး တၢ်ထုးဝဲအမံၤတသ့ဘၣ်နီၤ တဲဝဲဒၣ် ဒီးတၢ်ကဲထီၣ်သးလၢ January 6 သီ 2023 mob နီၤ ဆန္ဒပြတခါန့ၣ် အတမ့ၢ်ဝဲဒၣ် civil war ဘၣ် အတမ့ၢ်ဝဲဒၣ်ထံလီၢ်ကီၢ်ပူၤတၢ်ဒုးတၢ်ယၤတၢ်အ့ၣ်လိာ်ဆိးက့ဘၣ်နီၤ အကဲဒၣ်လၢ mob လီၤနီၤ အကဲဒၣ် protest တၢ်ပာ်ဖျါထီၣ်သးလီၤ ဒီးအမ့ၢ်တၢ်ပာ်ဖျါထီၣ်သးလီၤနီၤ မ့ၢ်ကစီဒီ ဒီးအဝဲသ့ၣ်က့ၤကွၢ်ကဒါဝဲဒၣ်လၢအတၢ်ပာ်ဖျါထီၣ်သးအီၤဒီး တမ့ၢ်ဝဲဒၣ်ဒ်သိးလၢပှၤလဲၤဆၢထၢၣ်ဒီးပှၤယူၤထီၣ်နီၣ်တယၢ်ယိယိဒီး ပှၤပာ်ဖျါထီၣ်သးပှၤတဲပှၤကဲန့ၣ်ယိယိတမ့ၢ်ဘၣ်မ့ၢ်နီၤ တဲဝဲဒၣ်အတၢ်အီၤဒီးအ mob တခါန့ၣ်ဒီး အတၢ်လဲၤပာ်ဃုာ်ကဒီး involve ဃုာ်ဝဲဒၣ်ဒီး တၢ်စုဆူၣ်ခီၣ်တကးလၢတၢ်မၤဆါဘၣ်ဝဲဒၣ်ပဒိၣ်အပှၤမ့ၢ်နီၤ ဒ်သိးပတဲန့ၣ်နီၤ ဘၣ်မနုၤဃိလဲၣ် တၢ်စုလီၢ်ခီၣ်ခိၣ် 20 နီၤ အမ့ၢ် computer ဧါ လဲၤဝဲနုာ်လီၤဒီးရူပျၢၣ်န့ၣ် တီၢ်သဲၣ်ဖးမ့ၢ်ထံကလၤ တၢ်ဟးဂီၤဂီၤဝဲဒၣ်ဒီဒူၣ် အဝဲန့ၣ်ဃီဒီး mob တခါန့ၣ် တမ့ၢ် mob ယိယိလၢပာ်ဖျါထီၣ်သးလၢၤဘၣ် အတၢ်လဲၤဝဲနုာ်ပာ်ဃုာ်ဝဲဒၣ်ဒီး အဝဲဒၣ်တၢ်လဲၤကမၣ်ဃုာ်ဝဲဒၣ်ဒီးတၢ်မၤဟးဂီၤဂီၤဝဲဒၣ် ပဒိၣ်ပှၤမၤတၢ် ပဒိၣ်အတၢ်စုလီၢ်ခီၣ်ခိၣ်အမနုၤအတၢ်ဖံး အတၢ်ဖိတၢ်လံၤဒီးတကးဒံးဘၣ် ပဒိၣ်ပှၤမၤတၢ်ဖိစ့ၢ်ကီးဘၣ်ဒိနီၤ ဘၣ်ဒိအဃိသတးန့ၣ်ဒီး အဝဲန့ၣ်အတၢ်လဲၤဝဲဒၣ်ဆူတၢ်စုဆူၣ်ခီၣ်တကးလံ အဃိန့ၣ်တမ့ၢ်ဝဲဒၣ်လၢ ပာ်ဖျါသးယိယိလၢၤဘၣ် ပာ်ဃုာ်စ့ၢ်ကီးဝဲဒၣ်တၢ်န့ၣ် ဘၣ်မနုၤဃိလဲၣ် ပလံးသ့ၣ်မနုၤသ့ၣ်န့ၣ် control လဲၤလိာ်ဆၢကတီၢ်ဖဲန့ၣ်ခါန့ၣ်မ့ၢ်နီၤ အဝဲဒၣ် security အပလံးသ့ၣ်တဖၣ်န့ၣ် အဝဲ control လဲၤလိာ်တၢ်န့ၣ် ပှၤ control မ့ၢ်န့ၣ် ဘၣ်သ့ၣ်ယါလီၤသးဒီးကသံဒံးမ့ၢ်နီၤ ကသံဒံး ဘၣ်ဆၣ်န့ၣ်တခီဖျိသးလၢပလံးဟီဒီးတီက့ဒီး ပှၤဒီသဒၢစၢၤက့ဖဲန့ၣ်အဖီခိၣ်ဒီးအဝဲ အဟးဂီၤတၢ်တုၤဖဲန့ၣ်ဒီး အဘၣ်ဒိအိၣ်တၢ်တုၤဖဲန့ၣ်လီၤ. ပှၤပြဲးမ့ၢ်တအိၣ်မနုၤဘၣ်သ့ၣ်သ့ၣ်လၢတီၢ်လီၤသးယါလီၤသးကသံအိၣ်တမံၤ ပဝဲလၢအဝဲတဘၣ်လီၤသးဘၣ်မ့ၢ်နီၤ တုၤလၢနလဲၤဝဲလီၤလဲၤမၤဟးဂီၤဂီၤယဲလီၤဒီး နသးမ့ၢ်ပှၢ်ထီၣ်ယံၤန့ၣ် နတီၢ်သံလီၤသးသ့ယဲမ့ၢ်တခါန့ၣ်နီၤ အဃိခီဖျိသးလၢ security ပလံးသ့ၣ်တဖၣ်ဒုဒီး ဒီသဒၢဝဲဆိန့ၣ်ဒီး အပတီၢ်တတုၤလၢသံဒုထဲန့ၣ်ညါန့ၣ်တအိၣ်ဘၣ်မ့ၢ်နီၤ နာ်က့ဒီးအဃိသတးန့ၣ် ပှၤဟံးအတၢ်ကမၣ်တခါန့ၣ် ပာ်ဃုာ်ဝဲဒၣ် နီၣ်ဂံၢ်သၢ တၢ်သိၣ်တၢ်သီနီၣ်ဂံၢ်သၢတခါန့ၣ်လီၤ. သနာ်က့ဒီး တဲဝဲဒၣ်လၢပကဒုးမ့ၢ်နီၤ ပကဒုးလီၤ ပကအဝဲဒၣ် Trump အဖှဲး အကရူၢ်အကရၢဒီးအ lawyer န့ၣ် ကဆဲးလဲၤဝဲဒၣ်ဆူမဲာ်ညါလၢတတူၢ်လိာ်ဝဲဒၣ် အတၢ်ကမၣ်သ့ၣ်တဖၣ်ဘၣ်န့ၣ်လီၤ. ဒီးအဃိသတးန့ၣ်ဒီး ဆဲးလဲၤဆဲးလဲၤဒီးလၢတၢ်ဃုထၢကဘၣ်လီၤမ့ၢ်ဧါ အဃိသတးဒီး တၢ်လၢအလီၤစဲဝင်စားဒိၣ်တထံၣ်န့ၣ် ခဲကဲန့ၣ် Trump န့ၣ် ပှၤဂဲၤလၢ ပှၤဂုာ်ကျဲးစၢးထံၣ်ကွံာ်အမံၤလၢ အသုတကဲဘၣ် candidate န့ၣ်လၢကီၢ်ခိၣ်ရ့မ့ၢ်ဧါ အဃိသတးန့ၣ်ဒီး အဝဲန့ၣ်တၢ်တခါန့ၣ် ပကဘၣ်တဲ keep update လိာ်သး ဘၣ်မနုၤဃိလဲၣ် တၢ်ဃုထၢအီၤဒီးဘူးထီၣ်ဘူးထီၣ် အလါသ့ၣ်န့ၣ်ဒီးသုးဃီၤသးဘူးထီၣ်ဘူးထီၣ်လၢဖီခိၣ်န့ၣ်ဒီး အဝဲ ပကကွၢ်သ့နီၤ ပကကွၢ်သ့လၢတၢ်ဂဲၤလိာ်အဖၢမုၢ်အံၤန့ၣ် အမ့ၢ်အတၢ်ကတၢၢ်န့ၣ်ကမၤသးကလဲၣ်မ့ၢ်ဧါ ဒီးပက့ၤကဒါလၢအကမၣ်တစဲးဖိ ဒီး Trump အကမၣ်န့ၣ် တဲဝဲဒၣ် တၢ်လၢနဒ့ၣ်ကမၣ် တၢ်လၢနကွီၢ် နဘၣ်ဝဲဒၣ်ကွီၢ်စ့သ့ၣ်တဖၣ်အံၤမ့ၢ်နီၤ ကဲဝဲဒၣ် တၢ်ကမၣ်လၢအဒိၣ်စ့ၢ်ကီး ဒီးတဲဝဲဒၣ်စ့သ့ၣ်တဖၣ်လၢတၢ်အီၣ်လီၤန့ၣ် ဖးအါညါ အဝဲမ့ၢ်တဟ့ၣ်ဘၣ်ထီၣ်ထီၣ်ဘၣ်ဒီး အဝဲပှၤကဆးဒီးအ့ၣ်မ့ၢ်ဧါ အမ့ၢ်ဟ့ၣ်တဘျီတစဲးဘျီတစဲးဒီး ပှၤကဆးဒီးစ့အ့ၣ် ဒီးအဝဲမ့ၢ်ဟ့ၣ်တဘျီဃီဒီးဝံၤလီၤ အဝဲမ့ၢ်တဟ့ၣ်ဘၣ်ဖုးဘၣ်ဃီဒ်န့ၣ် ဒ်သိးပတဲန့ၣ်မ့ၢ်နီၤ တၢ်ကလဲၤသ့အီၤဝဲဒၣ် အဒိအတၢးမ့ၢ်အိၣ်ဒီး ပှၤကလဲၤသ့အတၢးသ့သ့ အတၢးဒုးအိၣ်မးအိၣ်ဒီဒူၣ်နီၤ ဘၣ်ဟံၣ်ဧါမ့ၢ်အတၢ်ဖိတၢ်လံၤလၢပတီၢ်ထီအပှ့ၤဒိၣ်ဧါ luxury သ့ၣ်တဖၣ်န့ၣ်မ့ၢ်နီၤ ပှၤမ့ၢ်လဲၤသ့ဝဲဒၣ်သ့မ့ၢ်နီၤ ပှၤမ့ၢ်လဲၤသ့ဝဲဒၣ်သ့န့ၣ်လီၤ. ဒီးတကးဒံးဘၣ် ပှၤမ့ၢ်တသ့တၢ်ဘၣ်ဖုးဘၣ်ဒီး ပှၤမ့ၢ်တသ့တၢ်ဖိဒီး အကစၢ်န့ၣ်ဘၣ်လဲၤအိၣ်လၢထီၣ်ကသ့ ဒီး တကးဒံးဘၣ် အဝဲဒၣ်ပှၤကသ့ယစၢ်စုလီၢ်ခီၣ်ခိၣ်က့ အကစၢ်န့ၣ်ဘၣ်လဲၤအိၣ်လၢထီၣ်ကသ့စ့ၢ်ကီးန့ၣ်လီၤ. အဃိန့ၣ် လီၤစ့ၣ်ဝင်စားကဒီးစီဒီနီၤ အဝဲဒၣ်ကီၢ်အမဲရကၤ ပှၤတဒူၣ်အဝဲဂဲၤလိာ်သးနီၤ ပှၤတဒူၣ်ဂဲၤလိာ်သးန့ၣ် အဝဲလီၤစ့ၣ်ဝင်စားက့နီၤ လီၤဆီဒၣ် Donald Trump တဂၤန့ၣ် အဝဲသ့ၣ်ညါလၢၤဘၣ်နီၤ အဝဲပကတဲလဲၣ် တၢ်ကစီၣ်ပူၤန့ၣ် အဝဲဟဲလီၤအါမး, ဒီး လၢအဝဲဘၣ်ကွၢ်ဆၢၣ်မဲာ်တၢ်လဲၤထီၣ်ရူခံနၣ်ရံၣ်တီၢ်ပူၤဝံၤဟဲက့ၤလီၤန့ၣ်နီၤ, တၢ်ဘၣ်ဖးနးညါက့ၤ, ဒီးဒ်သိးပသ့ၣ်ညါလီၤ အဝဲဒၣ်န့ၣ် အ fan အိၣ်ဝဲဒၣ်အါမးနီၤ, ပှၤအပြိသးအိၣ်ဝဲဒၣ်အါမး စဲးအီၤအါမး အဖီခိၣ်န့ၣ်ဒီး အဝဲဟဲက့ၤလီၤဝံၤန့ၣ်နီၤ, တဲဝဲဒၣ်ဘၣ်ဃးလၢအတၢ်လဲၤထီၣ်ဝဲဒၣ်ခိးတခါဝံၤလီၢ်ခံ တၢ်အီၣ်လီးအီးသၢသၢ သၢယဲၢ်ယဲၢ် ကူးကွဲၢ် million dollar ခါန့ၣ်န့ၣ်, ဒီးဖဲန့ၣ်န့ၣ် အဝဲဟဲက့ၤလၢအဝဲဒၣ် အဝဲ Philadelphia နီၤ, Philadelphia ဒီးအ fan သ့ၣ်တဖၣ်န့ၣ် အၢသရၣ်ရၣ်မးနီၤ အါပ့ၤအီၤဒီး ဖဲဖဲန့ၣ် Trump န့ၣ် အိၣ်ဝဲဒၣ်ဒီးအ brand, အ brand လၢအကိးဝဲဒၣ် TrumpSneaker.com န့ၣ်မးနီၤ, လၢအဝဲတ့ဝဲဆါဝဲဒၣ်ခီၣ်ဖံးလၢအ Trump အမံၤမးနီၤ, Trump အမံၤသ့ၣ်တဖၣ်န့ၣ် ဖဲဖဲန့ၣ် အဝဲဒုးနဲၣ်ဝဲဒၣ်ခီၣ်ဖံးတခိၣ် ယကဒုးနဲၣ်ပျးသုနီၤ, ဘၣ်ယၤတၢ်ဂီၤအိၣ်ဝဲ ကွၢ်ဝဲဒၣ်ဖဲအံၤစဲးဖိ, ဖဲန့ၣ်အဝဲလဲၤထီၣ်ရူဝံၤလီၢ်ခံနီၤ အဝဲ ဟဲက့ၤဒုးနဲၣ်ပျးဝဲဒၣ် ပှၤခီၣ်ဖံးတခိၣ်ဖဲဖဲအံၤနီၤ သမူသကိးသ့ၣ်, တမ့ၢ်ထူဘၣ်နီၤ သုဆိကမိၣ်လၢထူနီၢ်ကီၢ် တမ့ၢ်ထူဘၣ် နာ်က့အမၤလၢထူယၤ, နာ်က့အကဲဝဲဒၣ် Trump အ brand မးနီၤ Donald Trump အ brand အဝဲအ TrumpSneaker.com ဖဲန့ၣ် အဝဲစးအိၣ်ဝဲဒၣ်ဖဲန့ၣ်, တကတီၢ်ဃီန့ၣ် အဝဲကိးဆါဝဲဒၣ်အခီၣ်ဖံးတခိၣ်အံၤန့ၣ်နီၤ, dollar ထဲသၢပီၢ်ခွံဆံခွံလီၤ. တမ့ၢ်လၢ ခီပညီ bid မ့ၢ်နီၤ ပှၤ bid ပှၤပြၢတၢ် ပှၤပြၢတၢ်ပှ့ၤန့ၣ်မ့ၢ်နီၤ, အဝဲကိးဆါဝဲဒၣ်ခီၣ်ဖံးတခိၣ်န့ၣ် အဝဲထဲအမဲရကၤ dollar သၢပီၢ်ခွံဆံခွံလီၤ. This good deal မ့ၢ်နီၤ, သးသ့ၣ်ညါလၢသးအဲၣ်ဒိးမၤဖးယံာ်လံတၢ်တခါအံၤနာ်က့န့ၣ် သးတမၤဘၣ်, ဒီးဘၣ်တၢ်န့ၣ် ကဘၣ်ဆၣ်ဘၣ်တီၤဒီး ခဲခဲအကလိၣ်ဘၣ်စ့ဒီး တၢ်အီၣ်လီးစ့သ့ၣ်တဖၣ်ဒီး ဒိၣ်ဒိၣ်ထၢမ့ၢ်အဃိန့ၣ် တဲဝဲဒၣ်သးခီၣ်ဖံးတခိၣ်န့ၣ် သးဆိကမိၣ်လၢသးကဟဲမၤဝဲဒၣ် auction မ့ၢ်နီၤ ဒ်သိးလၢ ပှၤက bid ဝဲဒၣ်တၢ်ပှ့ၤခါအံၤဖးယံာ်လံ ဘၣ်ဆၣ်သနာ်က့ဒီး ခဲအံၤဆၢကတီၢ်ဘၣ်လံမ့ၢ်နီၤ ဘၣ်ဟဲကိးဝဲဒၣ်ပှ့ၤန့ၣ် dollar သၢပီၢ်ခွံဆံခွံ, ဒီးဖဲဖဲန့ၣ် နၤပြၢယၤပြၢမ့ၢ်နီၤ တၢ်ဘၣ်မနုၤဃိလဲၣ် တၢ်ပှၤအိၣ်ဒီးအပြံသးဒၣ်ဝဲနီၤ လၢ Philadelphia န့ၣ်နီၤ ဖဲန့ၣ် အပြံသးသ့ၣ်တဖၣ်န့ၣ်ဒီး ကွၢ်ကွၢ်ကွၢ် နၤပြၢယၤပြၢဒီးလၢလီၢ်ခံကတၢၢ်န့ၣ် အခီၣ်ဖံးတခိၣ်န့ၣ် အဆါဘၣ်က့ၤဝဲဒၣ်လၢ dollar ခွံကထိမ့ၢ်နီၤ လၢလီၢ်ခံကတၢၢ်န့ၣ် ပှၤနၤပြၢယၤပြၢယၤပြၢဘျီဒီး ပှၤလဲၤပှ့ၤတၢ်တဂၤန့ၣ် တၢ်ပိာ်ခွါတဂၤန့ၣ် ပှ့ၤတၢ်န့ၣ် ပှ့ၤက့ၤဝဲဒၣ် Trump အခီၣ်ဖံးတခိၣ်အံၤလၢ dollar ခွံမၢန့ၣ်လီၤ. အဃိန့ၣ် ခီၣ်ဖံးတခိၣ်အံၤ နမ့ၢ်က့ၤကွၢ်န့ၣ် အလီၤတိၢ်လီၤဆီဘၣ်နီၤ ပှၤတ့ဝဲဒၣ်လၢတၢ်ဘ့ၣ်ဒီး အိၣ်ဒၣ်ပှၤမၤထီၣ်ဝဲဒၣ်လၢ gold color အယီၢ် ဒီးအိၣ်ဝဲဒၣ်ဒီးအမဲရကၤနီၣ်တယၢ်လၢအလိၤဖဲအံၤနီၤ ပှၤတ့ဒ်သိးပှၤတ့လၢဆဲးဖိလီၤနီၤ တၢ်မၤသးအကသူကီၢ်ဝဲ quality လၢအဂ့ၤထီၣ်က့ၤ ထဲတမံၤန့ၣ် နကထံၣ်ဝဲဒၣ်ထံတဖျၢၣ်န့ၣ် Trump မ့ၢ်နီၤ ထံတဖျၢၣ်န့ၣ် ကဲ Trump ခီဖျိသးလၢထံတဖျၢၣ်အံၤ Trump Trump အမံၤအဃိန့ၣ်ဒီး အဝဲဒၣ်အပြံသးတရၢဒီး အါပ့ၤအီၤစဲးအီၤ ထံၣ်ဘၣ်ဝဲဒၣ်တၢ်ဘၣ် Trump တၢ်ဘၣ်ကွၢ်ဆၢၣ်မဲာ်ဒီး အဝဲသးကညီၤဘၣ်က့ၤ support ဝဲဒၣ်မ့ၢ်နီၤ အဃိန့ၣ် အဝဲန့ၣ်န့ၣ်လၢအကတၢၢ်တဂၤဒီး လဲၤပှ့ၤဝဲဒၣ် Trump အခီၣ်ဖံးတခိၣ်အံၤန့ၣ် လၢ dollar ခွံကထိန့ၣ်လီၤ. အဃိန့ၣ် ခီၣ်ဖံး dollar ခွံကထိ အမဲရကၤ dollar တဖးအါညါနီၤ ဖးအါညါ အဝဲန့ၣ်န့ၣ် လၢပတဲဘၣ်န့ၣ်လိာ်သး တၢ်မၤအသး လၢ Trump ဘၣ်ကွၢ်ဆၢၣ်မဲာ်ဝဲဒၣ်ခဲအံၤ ဒီးတၢ်လၢအဘၣ်လဲၤခီဖျိဝဲဒၣ်ဒီးအတၢ်တဝံၤဒံးဘၣ် ပကတဲန့ၣ်လိာ်သးဒ်ဒီး တၢ်လၢအရ့ဒိၣ်န့ၣ် ဘၣ်ဃးလၢထံရူၢ်ကီၢ်သဲးသ့ၣ်တဖၣ်လၢ အမဲရကၤန့ၣ်နီၤ နၤပြၢယၤပြၢလိာ်သးဖီခိၣ်န့ၣ် တၢ်ဂုာ်ကျဲးစၢးထုးက့ၤအီၤလၢသုတကဲဘၣ်ကီၢ်ခိၣ်တဂ့ၤ သုတနုာ်လီၤဘၣ်ရ့မဲတဂ့ၤ တၢ်ဂ့ၢ်တခါန့ၣ်စ့ၢ်ကီးနီၤ state တဘ့ၣ်တဘ့ၣ်န့ၣ် ပာ်ဖျါထီၣ်ဝဲဒၣ် ဒီးဖီၣ်ဝဲဒၣ်လၢတၢ်သိၣ်တၢ်သီနီၣ်ဂံၢ်သၢဒ်သိးပတဲမုၢ်ခါန့ၣ် ဒီးပကကွၢ်ဆူမဲာ်ညါမ့ၢ်ကမၤဒီးအသးကလဲၣ်နီၤ အဝဲဒၣ် Trump အပါရမံန့ၣ် Trump န့ၣ် အပါရမံဂ့ၤမး ဒ်သိးယတဲန့ၣ်မ့ၢ်နီၤ အဝဲပါရမံဂ့ၤမး အဝဲ ပှၤစဲးအီၤဒီးအိၣ်ဒီဒူၣ် မ့ၢ်ပှၤတစဲးဘၣ်ဒီးအိၣ်စ့ၢ်ကီး တၢ်ယတဲထီဘိလၢတၢ်လၢပှၤကညီဒီးပှၤကစဲးနၤကိးဂၤဒဲးတအိၣ်ဘၣ် အဝဲဒၣ်ပှၤတစဲးနၤဘၣ်ခဲလၢာ်တအိၣ်က့ဘၣ်နီၤ အိၣ်ဒၣ်ပှၤစဲးနၤအိၣ် ပှၤတစဲးနၤအိၣ်လီၤ အဝဲန့ၣ်န့ၣ် တၢ်လၢအမၤသး normal လီၤ လၢဟီၣ်ခိၣ်န့ၣ်နီၤ မ့ၢ်ဒၣ် normal လီၤ န့ၣ်နီၤ အဝဲအံၤလၢပတဲဘၣ်သးလၢ Trump အတၢ်ဂ့ၢ်တၢ်ကျိၤဒီး တၢ်ဖံးတၢ်မၤဒီးတၢ်ကဘူးကမၣ် တဆံးတက့ၢ်လၢတၢ်ကစီၣ်ပာ်ဖျါပှၤန့ၣ်လီၤ. ဒီးပကက့ၤ update န့ၣ်လီၤသး ပှၤကညီဒီးနီၤန့ၣ် ကနၣ်ဝဲဒၣ် Donald Trump အတၢ်ကစီၣ်န့ၣ်မုာ်မး နီၤ ဒီးအဝဲမ့ၢ်လဲၤတုၤဖဲလဲၣ်မၤကီကဲလဲၣ်မနုၤမတၤ ဒီးပမ့ၢ်မၤန့ၢ်အလီၤတိၢ်လီၤဆီမ့ၢ်အိၣ်ဒီး ပကဟဲရှဲန့ၣ်လီၤသး ဒီးပ အလီၤတိၢ်အလီၤဆီမ့ၢ်တအိၣ်တဒိၣ်ဘၣ်ဟီဒုဒီး တဲသ့ဘၣ်နီၤ လီၤဆီဒၣ်တၢ်တနံၤညါ ယကွၢ်လီၤတၢ်ကစီၣ်ကွၢ် တၢ်ကစီၣ် update ညါသး တဘျုးကပၤညါ က့ၤကွၢ်လၢကီၢ်ပယီၤနာ်က့န့ၣ် update သးအိၣ်က့နီၤ ယမ့ၢ်တဲလၢ update သးန့ၣ် အဝဲတၢ်ကစီၣ်လၢပကြၢး share လၢအလီၤစ့ၢ်မုၢ်စါလၢအလီၤဆီနီၤ လၢပကြၢးတဲန့ၣ်လီၤသး တမ့ၢ်လၢ တၢ်ကစီၣ်လၢအ boring တခါလီၤခါလီၤတမ့ၢ်ဘၣ်မ့ၢ်နီၤ ဒီးက့ၤကွၢ်ဒီးလၢအံၣ်စရ့လးဒီး အဝဲဟဲ update လီၤသးက့ ခံခါသၢခါလွံၢ်ခါ အဝဲပာ်ဖှိၣ်သး တဘျီဘျီန့ၣ်မ့ၢ် ယတဲတၢ်ကစီၣ်န့ၣ် ယတိၢ်တၢ်န့ၣ် တဘျီဘျီန့ၣ် ယကနၣ်နာ်က့တၢ်ယတိၢ်တၢ်တန့ၢ်ဘၣ်အဃိန့ၣ် အကဲထီၣ်က့ၤလၢ stress အီၣ်ယၤ ယခိၣ်သၣ်ဃံဆါမ့ၢ်နီၤ ဒီးနကတဲဝဲဒၣ် global တၢ်ကစီၣ် ပကတဲလၢ global မ့ၢ်နီၤ အဝဲသ့ၣ် တၢ်ဒုးတၢ်ယၤ အဝဲသ့ၣ်ထံရူၢ်ကီၢ်သဲးန့ၣ် အကီက့ၤမ့ၢ်နီၤ တမ့ၢ်လၢအညီဒ်သိးလၢနဟဲဆ့ၣ်နီၤ တဲဝဲဒၣ်ပှၤဖီအီၣ်တၢ်အဂ့ၢ် ပှၤဆးဆ့ကၤအဂ့ၢ် မနုၤမတၤ ပှၤအီၣ်တၢ်အဂ့ၢ်တမ့ၢ်န့ၣ်မ့ၢ်မ့ၢ်နီၤ အဝဲမၤသးအပတီၢ်ဒီးအိၣ်ထီၣ်တစဲးဖိအဃိန့ၣ် နကဘၣ်မၤနီၣ်မၤဃါတၢ်မုၢ်နံၤမုၢ်သီ အမ့ၢ်တၢ်မံၤတၢ်သၣ်ဒီး နကဘၣ်တဲအီၤလၢ မုၢ်မုၢ်နီၢ်နီၢ်စ့ၢ်ကီး အဝဲဒၣ်ကီယဲၢ်အဃိဒီး တဘျီတခီၣ် တဘျီတခီၣ်န့ၣ် ယမ့ၢ်တဲဒၣ် ယတဲတဲအံၣ်စရ့လးဘျီဒီး ယလဲၤတဲဘၣ်က့ၤလၢအဝဲဒၣ် Ukraine ဘျီဘၣ်မနုၤဃိလဲၣ် တၢ်ဂ့ၢ်တၢ်ကျိၤ တၢ်ခိၣ်တီ တၢ်မုၢ်နံၤမုၢ်သီ ပှၤမံၤပှၤသၣ်သ့ၣ် အဝဲယီသးလၢကၠီလၢယမ့ၢ်ကနၣ်ဖှိၣ်ဝဲဒၣ်တၢ်ကစီၣ် အမျိုးအတဘျီဃီန့ၣ် အဝဲကဲထီၣ်က့ၤသးအံၤမ့ၢ်န့ၣ် အဃိန့ၣ် သးတပှၢ်တၢ်လၢယခိၣ်နူာ်မၤတၢ်အါလၢၤဘၣ် နာ်က့ ယတဲအဂ့ၤတၢၢ်လီၤမ့ၢ်နီၤ ယတဲအဂ့ၤတၢၢ်လီၤ ယတဲအီၤဒီး ယပာ်လီၤဝဲဒၣ်တၢ်ကစီၣ်အလံာ်လၢတၢ်ဖီလာ်န့ၣ် ကွ့ၢ်ကွ့ၢ် သုလဲၤကနၣ်က့ၤအီၤ ယတဲဒၣ်မ့ၢ်လီၤဖျဲၣ်လီၤဟိဒီးမၤပှဲၤက့ၤအီၤနီၤ ဘၣ်မနုၤဃိလဲၣ် တဲတၢ်ယံာ်ယံာ်ဘျီ အဝဲ တၢ်ဂံၢ်စၢ်အိၣ်ယံာ်မ့ၢ်နီၤ ဂံၢ်စၢ်အိၣ်ယံာ် ဒီးဃ့ကညးစ့ၢ်ကီးန့ၣ်လီၤ. အဝဲန့ၣ်ဒီး ပကထံၣ်လိာ်သးလၢလီၢ်ခံတဘျီတၢ်ကစီၣ်မ့ၢ် update သးနီၤ တၢ်ဘျုး.